ဂ့ၤ ဒီပုၢ်ဝဲၢ်မိၢ်ပၢ် ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ ကညီဖိကိးဒံကိးဂၤဒဲး လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ မၢ်တံၤဆိ online ဘၣ်ဃးဝဲဒၣ်လၢဖံၣ်ထါအတၢ်စံးဆၢက့ၤဘျီၣ်ကရူၢ်ဖိတဂၤ ဖဲတၢ်ကဲထီၣ်သးဝံၤအလီၢ်ခံ တၢ်ကစီၣ်န့ၣ်ကွဲးလီၤဝဲဖဲမဟါတနံၤခွံသီ ယတဖးလီၤဘၣ်ဘၣ် ဒီးဟဲဖးလီၤက့ၤလၢတဂီၤညါ ဒီး ဖဲတၢ်ကဲထီၣ်သးဝံၤအလီၢ်ခံ Cambodia န့ၣ် ထုးက့ၤအသး ဘၣ်မတၤဒ်လဲၣ် ယိၤန့ၣ်ကပံာ်ဝဲဒၣ်အကျဲဒီးကတးဝဲဒၣ် ကဖျးဒီးအမ့ၣ်အူဒီး internet ဒီးပံာ်ကျဲလၢတၢ်ဆါတၢ်ပှ့ၤအကျဲန့ၣ် ကီၢ်ဆၣ်သၢဘ့ၣ်မ့ၢ်ဧါနီၤ အဃိသတးန့ၣ် တုၤလၢသုးမၤကန့ၣ်ဘျီန့ၣ် Cambodia သုးန့ၣ် အဝဲထုးက့ၤဝဲဒၣ်အသးတပျၢ်နါဃီဃီ ဘၣ်မတၤဒ်လဲၣ် တၢ်ဘၣ်ထံးဘၣ်ဒိဝဲဒၣ်အထံအကီၢ် အန့ၣ်န့ၣ်တချုးခးဒံးဘၣ် ဒီးဘၣ်ဆၣ်သနာ်က့န့ၣ် Hun Sen ခီန့ၣ် တဲဝဲဒၣ်လၢပထုးက့ၤပသးတမ့ၢ်လၢပတူၢ်စူၤပသးဘၣ် ဒီးလၢဟီၣ်ခိၣ်ဒီဘ့ၣ် International Court of Justice န့ၣ် ပကကိးထီၣ်ဒီး ကီၢ်ကၠီၣ်တဲၣ် ကဘၣ်လဲၤထီၣ်သဃဲၤတၢ်ဂ့ၢ်ဒီးပှၤ သနာ်က့န့ၣ် ကီၢ်ကၠီၣ်တဲၣ်ဃီဒီး ပာ်လီၤသးဂၢၢ်ဂၢၢ်ကျၢၤကျၢၤလၢအဝဲတတူၢ်လိာ်ဝဲဒၣ် ဟီၣ်ခိၣ်ဒီဘ့ၣ်စံၣ်ညီၣ်ကွီၢ်ဘျီၣ်ဒိၣ်တၢ်စံၣ်ညီၣ်ဘၣ် ဘၣ်မတၤဒ်လဲၣ် ထံခံဘ့ၣ်ကီၢ်ခံဘ့ၣ်န့ၣ် ကအိၣ်ဒီးအကမံးတံာ်မုၢ်နီၢ် တဘၣ်တုၤလၢန့ၣ်ဘၣ် အဃိသတးန့ၣ် ယိၤဃီဒီးတူၢ်လိာ်ဘၣ် ဝံၤအလီၢ်ခံန့ၣ် ဒီပုၢ်ဝဲၢ်သ့ၣ်အဝဲဒၣ် ထနကီတဂၤ အဝဲဒၣ်မ့ၢ်စီၤစီၤတဂၤ လၢ บัญชีรายชื่อ အဝဲဒၣ် ကတိၤတၢ်ဒီးသံကွၢ်ကဒါက့ၤဝဲဒၣ် တဲဆါဝဲဒၣ်ဖံထါန့ၣ် တဲဝဲဒၣ် နတဲမ့ၢ်အခီၣ်ထံးန့ၣ်လၢသုးအိၣ်လၢမတၤဒုအဂီၢ်လဲၣ် ဘၣ်မတၤဒုလၢသုးဘၣ်အိၣ်လဲၣ် ဘၣ်မတၤဒုလၢသုးအိၣ်လဲၣ် အဃိသတးန့ၣ် နထံၣ်ဧါအံၤ အဝဲဒၣ်သုးအဃိသတးန့ၣ် ပၢၤဃာ်က့ၤထံ ပၢၤဃာ်က့ၤကီၢ်န့ၣ် အဝဲဒၣ်န့ၣ် တဲဝဲဒၣ်ခါအံၤန့ၣ် ဖံထါလီၤမၢ်မၢပံး လၢတၢ်အၢၣ်ကျါန့ၣ် တထံၣ်ဆွဲလၢအခံဘၣ် မးလဲၤကလဲာ်လဲၣ် ဘၣ်မတၤဒုလၢဟဲထီၣ်ကတိၤတၢ်တဘူၣ်လဲၣ် အဝဲထနကီတဂၤန့ၣ် စံးဝဲဒၣ်ဒ်န့ၣ် ဒီးဖံထါခီန့ၣ် ဟဲကတိၤဆၢက့ၤဝဲဒၣ် ပာ်ဖျါထီၣ်က့ၤဝဲဒၣ် တဲဝဲဒၣ်ကွဲးဝဲယၤ ဖဲလဲၣ်မတၤတဂၤဟးဃုယၤလဲၣ် ဖံထါစံးဝဲဒၣ် ယဟးက့ၤလံ တဲဝဲဒၣ် ဒီးဖံထါန့ၣ် ဖီၣ်ကဒါက့ၤအဝဲတၢ်စံးတၢ်ကတိၤန့ၣ် တၢ်လၢသုးန့ၣ် ဘၣ်အိၣ်လၢမတၤဒုအဃိလဲၣ်န့ၣ် သုးန့ၣ် ဖံထါတဲဝဲဒၣ် အိၣ်ဝဲဒၣ်လၢကပၢၤဃာ်ကဒီသဒၢဝဲထံကီၢ် ကပၢၤဃာ်ထံကီၢ်ကဒီသဒၢထံကီၢ် ဒီးကပၢၤဃာ်ထံဖိကီၢ်ဖိအသးသမူ ကဒီသဒၢဝဲ တမ့ၢ်လၢကဘၣ်ပၢထံပၢကီၢ်ဘၣ်. အဝဲဒၣ်ဖံထါတဲဆၢကဒါက့ၤအီၤနီၤ ဒီးဖံထါစံးဝဲဒၣ် ယပိာ်ထွဲဝဲဒၣ်တၢ်ဟူးတၢ်ဂဲၤတၢ်အိၣ်သးအံၤထီဘိတဘိယူၢ်ဃီလီၤ. ဒီးယတအဲၣ်ဒိးလၢပှၤကထုးဃီၤယၤလၢကကဲထီၣ် မ့ၣ်အူခံလၢ ကဒွဲၣ်ကဲထီၣ်သိဘၣ်. ဒီးယနာ်သပှၢ်တၢၢ်လၢ ယတံၤသကိးလၢ People's အဖၣ်န့ၣ် အဝဲဒၣ်ဟ့ၣ်ကူၣ်ဟ့ၣ်ဖးဝဲဒၣ် government န့ၣ် န့ၢ်သ့ဒီးဘၣ်ဝဲဒၣ်လၢလၢပှဲၤပှဲၤလံန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီလၢကွဲးဝဲဒၣ်နီၤ ပကလဲၤကွၢ်က့ၤလၢတၢ်ကစီၣ်ကွဲးလီၤတံၢ်ဝဲဒၣ်လၢ ခွံသီ ဃုလါ 2025 ဖံထါမလံကလရတ်နီၤ အဝဲမ့ၢ်ဝဲဒၣ် Move Forward အဖးအခိၣ်လၢအပူၤကွံာ်နီၤ အဝဲရှဲဝဲဒၣ် ထနကီအတၢ်ကတိၤတခါအံၤ ธนกร หวังบุญคงชนะ နီၤ အဝဲမ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤ รวมไทยสร้างชาติ အဖး ပှၤခံဂၤတဂၤ အဝဲတဲဝဲဒၣ်လၢဖံထါန့ၣ် တၢ်လီၤမၢ်နီၤ ဒီး ဘၣ်မတၤဒုလၢတဟဲဟ့ၣ်ထီၣ်တၢ်ထံၣ်နီတမံၤန့ၣ်လၢ ကီၢ်ကၠီၣ်တဲၣ်တၢ်ကီတၢ်ခဲအဆၢကတီၢ်ခါအံၤန့ၣ် အဝဲဒၣ်န့ၣ် က့ၤတဲဖျါထီၣ်ကဒါက့ၤဝဲဒၣ် ဖံထါတၢ်ကတိၤဖဲလၢအဟးအိၣ်သကိးဒူဖိသဝီဖိခါန့ၣ် ပအိၣ်ဒီးသုးလၢတၢ်မနုၤအဃိလဲၣ်. အဝဲဒၣ်န့ၣ် ဒီးဖံထါဃီဒီးတတဲအါဘၣ်တဲ ဒုးအိၣ်ထီၣ်တၢ်သံကွၢ်ယၤန့ၣ် ဒီးအဝဲဟဲက့ၤထးကဒါက့ၤဝဲ ဒီးဖံထါန့ၣ် သးကစ့ပၠးက့ၤနၤ ထနကီဧၢ ခါအံၤန့ၣ် သုးန့ၣ် ဘၣ်မနုၤလၢပအိၣ်ဒီးပသုးမုၢ်ဒိၣ်ပသုးဖိသံၣ်ဖိလၢထံကျါလၢမူဖးဖီလၢဟီၣ်ခိၣ်ဒ်လဲၣ်, ဒ်သိးလၢကဒီသဒၢထံကီၢ် တမ့ၢ်လၢပၢပြးထံကီၢ်ဘၣ်. လၢတၢ်န့ၣ်အဃိန့ၣ် လၢအပူၤကွံာ်န့ၣ် ပဝဲဒၣ် Move Forward အဖးန့ၣ် ပအိၣ်ဒီးတၢ်ဂုာ်ကျဲးစၢးနီၤ, ဒီးကဟုကယာ်သုးလၢအမၤမူဒါလီၤတံၢ်လီၤဆဲးသ့ၣ်တဖၣ် ဟ့ၣ်ဆီၣ်ထွဲအဝဲသ့ၣ်, ဒီးပသမၢဝဲသုးလၢအဂုာ်ကျဲးစၢးကပၢထံပၢကီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ဖံထါတဲဝဲဒ်န့ၣ်, ဒီးပကဟုကယာ်ဒီးပဆီၣ်ထွဲသုးလၢအကဟုကယာ်ထံကီၢ် ဒီးသုးလၢအအိၣ်ဒီးသးအတၢ်အဲၣ်ထံအဲၣ်ကီၢ်လီၤတံၢ်လီၤဆဲး, ဒီးအိၣ်ဒီးဟီၣ်ခိၣ်ဖိဂ့ၢ်ဝီခွဲးယာ် တၢ်ဒိသူၣ်ဒိသး လၢအသးပူၤသ့ၣ်တဖၣ်, ဒီးပတအဲၣ်ဒိးသုးလၢအအီၣ်ကဘျံးအီၣ်ကဘျၣ်, ဒီးသူၣ်ထီၣ်အတၢ်စိတၢ်ကမီၤလၢကပၢထံပၢကီၢ်ဘၣ်န့ၣ်လီၤ. ဘၣ်မတၤဒ်လဲၣ်, တၢ်လၢပအဲၣ်ဒိးန့ၣ် သုးကဘၣ်အိၣ်ဒီးအ technology လၢပတီၢ်ထီ ချုးဆၢချုးကတီၢ် ဒီးစုကဝဲၤသ့ၣ်တဖၣ်လၢအချုးဆၢချုးကတီၢ်စ့ၢ်ကီးန့ၣ်လီၤ. အဝဲန့ၣ်ဖံထါတဲဝဲဒၣ်ဒ်န့ၣ်, ဒီးပသမၢဒီးပတြီပထီဒါဝဲဒၣ် သုးလၢကသူအီၤဝဲဒၣ် technology လၢပတီၢ်ထီ ချုးဆၢချုးကတီၢ် ဒီးစုကဝဲၤသ့ၣ်တဖၣ်လၢအချုးဆၢချုးကတီၢ်စ့ၢ်ကီးန့ၣ်လီၤ. အဝဲန့ၣ်ဖံထါတဲဝဲဒၣ်ဒ်န့ၣ်, ဒီးပသမၢဒီးပတြီပထီဒါဝဲဒၣ် သုးလၢကသူအီၤဝဲဒၣ်တၢ်စိတၢ်ကမီၤလၢအကဂုာ်ဆူၣ်က့ၤဝဲတၢ်စိတၢ်ကမီၤ, ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် ဂီၤစုဂီၤခီၣ်လၢ government အဖီခိၣ်အါဒိၣ်မးန့ၣ်လီၤ. ဒီးလၢပှၤသဝီဖိအဖီခိၣ် ဘၣ်ဃးလၢစ့တယာ်သ့ၣ်တဖၣ် အါတလၢ, ဒီးမ့ၢ်အါတလၢဘၣ်ဆၣ်မ့ၢ်ကဲဘျုးကဲဖှိၣ်န့ၣ် အဝဲဒၣ်န့ၣ် ပဆီၣ်ထွဲစ့ၢ်ကီးန့ၣ်လီၤ. တမ့ၢ်လၢတၢ်အီၣ်ကဘျံးအီၣ်ကဘျၣ်အဃိဘၣ်နီၤ. လၢတၢ်န့ၣ်အဃိန့ၣ် တဲဝဲဒၣ်ဒ်န့ၣ်အသိးစ့ၢ်ကီးလီၤ. ပှၤထံဖိကီၢ်ဖိကိးဂၤဒဲးန့ၣ် သးအဲၣ်ဒိးဒုးသ့ၣ်ညါသုလၢ သးပိာ်ထွဲဝဲတၢ်ဂ့ၢ်တၢ်ကျိၤဒီးသးအိၣ်ဒီးတၢ်သူၣ်အုးသးအုး တၢ်ဘၣ်ယိၣ်ဘၣ်ဘှီလၢတၢ်ဂ့ၢ်တခါအဖီခိၣ်န့ၣ်ဒိၣ်မးလီၤ. ဒီးသးပလီၢ်သးသးစ့ၢ်ကီးလၢမ်ပှၤ တၢ်ဘၣ်ဂံာ်ဂူာ်သ့ၣ်တဖၣ်လၢထံပူၤကီၢ်ပူၤ ဒီးတၢ်ဘၣ်ဂံာ်ဂူာ်လၢ ထံခံဘ့ၣ်ကီၢ်ခံဘ့ၣ်လၢ Cambodia ဒီးယိၤကီၢ်န့ၣ် မ်သုတထုးဂီၤသး ဒီးဒုးကဲၤထီၣ်မ့ၣ်အူ ဒိၣ်ထီၣ်န့ၢ်အလီၢ်တဂ့ၤနီၤ. တဲဝဲဒၣ်တၢ်ဘၣ်ဂံာ်ဂူာ်န့ၣ် ကလီၤစှၤဒၣ်ဝဲ ဂၢၢ်လံကျၢၤလံ ဒီးဂ့ၤလံန့ၣ်လီၤ. အဝဲမ့ၢ်သုးအတၢ်မၤလၢအဂ့ၤ အဃိသတးန့ၣ်နီၤ သးနာ်သပှၢ်တၢၢ်လၢ သးပှၢ်သးဒီပုၢ်ဝဲၢ်သ့ၣ်တဖၣ်လၢအအိၣ်ဒံးလၢစီၤစီၤအပတီၢ်န့ၣ် သူအီၤဝဲဒၣ် တၢ်ကွၢ်ထံဆိကမိၣ်ဒီး ဒုးနဲၣ်ကျဲဟးထီၣ်ဟ့ၣ်ကူၣ်ဟ့ၣ်ဖးဝဲဒၣ် government န့ၣ်လီၤ. ဘၣ်ဆၣ်သနာ်က့ ပနာ်တသ့ဒံးဘၣ် တဲဝဲတၢ်အိၣ်သးဝဲအံၤန့ၣ် ဆီတလဲသးန့ၢ်ထီဘိန့ၣ်လီၤ. ပကဘၣ်အိၣ်ဒီးပတၢ်ဒီသဒၢလၢအဂၢၢ်အကျၢၤန့ၣ်လီၤ. တဲဝဲဒ်န့ၣ် ဒီးဖံထါန့ၣ် ပာ်ဖျါထီၣ်ကဒီးဝဲဒၣ်လၢအ post န့ၣ် တဲဝဲဒၣ်နီၤ တလိၣ်လၢသးတၢ်ဟ့ၣ်ကူၣ်ဟ့ၣ်ဖးဘၣ်နီၤ ဘၣ်မတၤဒ်လဲၣ် ประชาชน people အဖးက့ၤအပှၤသ့ၣ်တဖၣ်န့ၣ် အိၣ်ထဲပှၤ အိၣ်ဒီးတၢ်လဲၤခီဖျိပှၤကူၣ်ဘၣ်ကူၣ်သ့ မ့မ့ၢ်သနာ်က့ စၢၤသွဲၣ်သီ ဘၣ်ဆၣ်သနာ်က့နီၤ အဝဲတၢ်လဲၤခီဖျိ ဒီးတၢ်ကူၣ်ဘၣ်ကူၣ်သ့လၢကဟ့ၣ်ကူၣ်ဟ့ၣ်ဖး ကဒုးအိၣ်ထီၣ်တၢ်ထံၣ်န့ၣ် ဂ့ၤ ဒီးလၢပှဲၤဝဲဒၣ်လံန့ၣ်လီၤ တဲဝဲဒၣ်နီၤ. ယံာ်ယံာ်တဘျီ သးက post ဒီးတဘျီဘျီသးဆိကမိၣ်လၢ ပုၢ်ဖိဝဲၢ်ဖိ ထံဖိကီၢ်ဖိသ့ၣ်တဖၣ် အဲၣ်ဒိးနၢ်ဟူ အဲၣ်ဒိးထံၣ် အဲၣ်ဒိးဖးဒီးသးတၢ်ကတိၤသ့ၣ်တဖၣ်စ့ၢ်ကီးနီၤ. ဒီးတဲဝဲဒၣ်တၢ်လၢပဘှါစဲက့ၤတၢ် ဘၣ်ဂ့ၢ်ဂူာ်ဒ်န့ၣ် ပကဘၣ်အိၣ်ဒီးတၢ်တိာ်ကျဲၤမိၢ်ပှၢ်လီၤတံၢ်လီၤဆဲး လၢ ဖ့စ့က့ၤ ဘၣ်ဘျီးဘၣ်ဒါက့ၤတၢ်ဂ့ၢ်ဖဲတကၠိတလီၢ် ဒီးတၢ်ဂ့ၢ်ဖဲ လဲၤတကုာ်တကျီခၢၣ်သး မ့တမ့ၢ်ဘၣ် ခါဆူညါ ပှဲၤနံၣ်လဲၣ်နံၣ်ပှဲၤဆံလဲၣ် ပကဘၣ်အိၣ် ဒီးပကဘၣ်သ့ၣ်ညါဝဲဒၣ် Cambodia အတၢ်အိၣ်သး အတၢ်ကူၣ်တၢ်ဖးသ့ၣ်တဖၣ် အတၢ်တိာ်ကျဲၤသ့ၣ်တဖၣ်လီၤတံၢ်လီၤဆဲးမးန့ၣ် ပပာ်လီၤပတၢ်တိာ်ကျဲၤမိၢ်ပှၢ်ကသ့ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဖံထါ အတၢ်ပာ်ဖျါထီၣ်ဒ်သိးပှၤအဲၣ်ဒိးမၢဟဲတဲအသိးန့ၣ် ပှၤတၤတၢ်ဒီး အဝဲဟဲကတိၤဖျါထီၣ်ဝဲလီၤ. ဒီးပကဘၣ်သူအီၤဝဲဒၣ်တၢ်အခံတခၣ် ဒီးတၢ်နီလဲၤ drive to the future နီၤ, အဝဲဒၣ် ကဘၣ်သူအီၤဝဲဒၣ်တၢ်နီလဲၤသ့ၣ်တဖၣ်အံၤ သ့သ့ဘၣ်ဘၣ် ကဘၣ်အိၣ်ဝဲတဘျုးကပၤ တၢ်တူၢ်လိာ်သ့ ဒီးတၢ်လဲၤဆူညါသ့ ဒီးတၢ်ဒီသဒၢလိာ်သး ကဘၣ်အိၣ်ဝဲကိးကပၤဒဲး ကဘၣ်အိၣ်လၢလီၤတံၢ်လီၤဆဲး ဒီးပှၤပာ်လီၤတၢ်ဒီသဒၢ ဒီးတၢ်လဲၤဆူညါမ့ၢ်ဂ့ၤ, ဒီးတၢ်ကတိၤသကိးဃုကျဲဟးထီၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်သူၣ်စူၤသးစူၤ အလိၣ်ဒိၣ်ကတၢၢ်နီၤ. အဃိသတးန့ၣ် မတၤတဂၤမူဒါလဲၣ်, သုးအမူဒါဒီးသုးကမၤဒၣ်ဝဲ, ပဒိၣ်မူဒါ ပဒိၣ်ကမၤဒၣ်ဝဲ, အဝဲဒၣ်န့ၣ် မ့ၢ်ဝဲဒၣ်ဖံထါအတၢ်ဟ့ၣ်ကူၣ်ဟ့ၣ်ဖး အတၢ်ပာ်ဖျါထီၣ်တစဲးတမှဲး, တဲဝဲဒၣ် ပှၤအဲၣ်ဒိးထံၣ်သးတၢ်ပာ်ဖျါထီၣ်ဒီး ပှၤတၤသးဖျိးတၢ်လီၤမၢ်မးန့ၣ်, လီၤမၢ်ပံာ်မးန့ၣ် တထံၣ်ဟူးထီၣ်ဂဲၤလီၤလၢ အဃိသတးန့ၣ် ဖံထါခီန့ၣ် အတၢ်မၤအိၣ်လၢအမဲရကၤက့ အဝဲဘၣ်က့ၤသိၣ်လိတၢ်, လဲၤသိၣ်လိတၢ်လၢ university လၢအကၠိလၢအဖျိထီၣ်ဝဲဒၣ်, ပှၤကိးအီၤလၢကမ့ၢ် special သရၣ်တဂၤလၢကသိၣ်လိဘၣ်ဃးထံရူၢ်ကီၢ်သဲးစ့ၢ်ကီးန့ၣ်လီၤ. ပှၤအဲၣ်ဒိးဟဲတဲဂ့ၢ်ဂီၢ်နီၤ, ပှၤအိၣ်ဒံးလၢကဲစီၤစီၤဒီဒူၣ်ဒီထၢ, ပှၤတတဲဘၣ် ပှၤတဆဲးခွဲးအီၤဘၣ်, ပှၤပလဲၤဆဲးခွဲးလၢဖံထါဃီ ဖံထါဃီအိၣ်လၢကီၢ်ချၢဒီး, အဃိလၢတၢ်န့ၣ်အဃိသတးန့ၣ် အဝဲဒၣ်တဲဝဲဒၣ် အခါခဲအံၤန့ၣ် သးတၢ်ဟ့ၣ်ကူၣ်န့ၣ် အိၣ်လံမး သးဆှၢဃီၤလၢ တၢ်စဲးကျံးအလီၢ်ဒ်သိးလၢပှၤကပျၢ်လီၤဝဲဒၣ်န့ၣ်, အခါအံၤန့ၣ် တဝံၤတဘၣ်မ့ၢ်ဝံၤန့ၣ်, ဒီပုၢ်ဝဲၢ်ကီၢ်ကၠီၣ်တဲၣ် ပှၤယိၤကီၢ်ဖိသ့ၣ်တဖၣ်ဒီး ပဒိၣ်ပပှၢ်သ့ၣ်တဖၣ် ကထံၣ်ဝဲဒၣ်သးတၢ်ဟ့ၣ်ကူၣ် လၢကဘၣ်ဘှါစဲက့ၤထံဆၢကီၢ်ဆၢအတၢ်ကီဒ်လဲၣ်န့ၣ်လီၤ. အဝဲမ့ၢ်တၢ်ကစီၣ်တခါလၢ အဝဲဒၣ်ဖံထါဟဲပာ်ဖျါထီၣ်ဝဲ ဒ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဃူဃူဆူတၢ်မၤနၢၤအဖီတၢၢ်, ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.